လၢအဂ့ၤတဘျီကဒီး အိၣ်မီတကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တနံၤညါမၤသး မုၢ်တၢ်ကပီၤ ဖျါထီၣ်ကိၣ်ညါတစဲးဖိနီၤ, ယံာ်န့ၢ်ဝဲဒၣ်တၢ်ကစီၣ်လၢ Thairath News post လီၤဝဲဒၣ် လၢခံနၣ်ရံၣ်ပူၤကွံာ် post လီၤဝဲဒၣ်လၢ တၢ်ကလုၢ်လီၤ, လၢတၢ်ဂီၤမူလီၤ. အဃိသတးန့ၣ် ပှၤလၢအမၤတၢ်တၢ်မဲာ်ညါတဂၤန့ၣ် အမံၤလၢ ဝၣ်စနၤနီၤ, တၢ်လၢဝၣ်စနၤန့ၣ် အဝဲဒၣ်မ့ၢ်ဝဲဒၣ်ပှၤမၤတၢ်ကစီၣ်လၢသုးယိၤသုးမုၢ်ဒိၣ်တကပၤ ပာ်ဖျါထီၣ်ဝဲဒၣ် ပှၤသုးဖိလၢအသံန့ၣ် သုးခိၣ်တဂၤဒီးသုးခိၣ်ဖိတဂၤ လၢအဒိးန့ၢ်ဝဲဒၣ်တၢ်မၤစၢၤတၢ်လၢအရ့ဒိၣ်နီၤ, တၢ်ကစီၣ်ခါကၠီလီၤသးတဘျုးခါညါ ကကုၢ်ကျဲးစၢးတဲလၢအချ့လီၤ. မ့မ့ၢ် สิบตรี ธีรยุทธ์ กระจ่าทอง န့ၣ်ဒုး ပထံၣ်ဘၣ်အမံၤအသၣ်အဂ့ၢ်အကျိၤဘၣ်တၢ် post လီၤ. အဒၢးအလီၢ်န့ၣ် ကဲဝဲဒၣ်ဒဲဖိတဖျၢၣ်လီၤ. ထံဒီးတအိၣ်ဘၣ်, မ့ၣ်အူဒီးတအိၣ်ဘၣ်, ဘၣ်ဆၣ်သနာ်က့ အဝဲအိၣ်ဒီးတၢ်ပာ်လီၤသးလၢမိၢ်ပၢ်ဧၢ တဲဝဲဒၣ် ယဒုးတၢ်မ့ၢ်ဒိးတၢ်မၤနၢၤန့ၣ် ယကသူၣ်ထီၣ်န့ၢ်နဒၢး ဒီးယကကဲက့ၤသုးလၢ အခီပညီအိၣ်ဒီးလါလဲလၢအဂ့ၤနီၢ်မ့ၢ်န့ၢ်ဒံးဒီး ယကတ့ထီၣ်န့ၢ်နဒၢးလၢနကအိၣ်ဘၣ်မုာ်မုာ်ခုၣ်ခုၣ်န့ၣ်လီၤ. ဘၣ်ဆၣ်သနာ်က့နီၤ အဝဲဒၣ်တဟးက့ၤဘၣ်လၢၤဘၣ် ခီဖျိလၢ ဘၣ်ဟ့ၣ်လီၤကွံာ်အသးသမူ လၢ Cambodia အတၢ်ဒုးအကီၢ်ဆၢ ဒီးယိၤတၢ်ဒုးကီၢ်ဆၢ ဒီးတၢ်မၤစၢၤန့ၣ်ဟဲဝဲဒၣ်လၢ တဘျုးကပၤညါနၤဧၢ ဒီပုၢ်ဝဲၢ်သ့ၣ်ဧၢ, နီၤလၢ กันจอมพลัง ဒီးဟ့ၣ်လီၤဝဲဒၣ်တကကိဝဲ နီၤ, ဒီးလၢ အဝဲန့ၣ်တၢ်ကရၢကရိတခါစ့ၢ်ကီးနီၤ กันจอมพลัง တၢ်န့ၣ်, ဒီးလၢ ပဒိၣ်န့ၣ် ဟ့ၣ်လီၤစ့ၢ်ကီးတကကွဲစ့ၢ်ကီးန့ၣ်လီၤ. ဒီးအမိၢ်အပၢ်န့ၣ်သးခုဝဲဒိၣ်မး လၢကလီၤက့ၤဝဲဒၣ်အကျိၣ်အစ့ အကမၣ်သ့ၣ်တဖၣ်ခဲလၢာ်ခဲဆ့ဒီးအကါလဲန့ၣ် အကါလၢအလဲၤထုးထီၣ်ဝဲဒၣ်န့ၣ် အိၣ်တ့ၢ်ဃာ်န့ၣ် ဒီးတၢ်ဂုၤတၢ်ဂၤသ့ၣ်တဖၣ်ခံကလီၢ် ခံကလီၢ်အိၣ်တီၢ်က့ၤတဒူၣ်န့ၣ်ဒီး အမိၢ်အပၢ်ပာ်သူအီၤဝဲသ့န့ၣ်လီၤ. အဝဲဒၣ်န့ၣ်မ့ၢ်ဖိ ပကတဲယၤလၢသုးခိၣ်ဖိတဂၤ တိခိၣ်န့ၣ်ကဲဖိထၣ်ဟးလီၤ. တုၤမ့ၢ်လၢအဝဲဒၣ်ဟ့ၣ်လီၤသးသမူန့ၣ် ဘၣ်တၢ်ထီၣ်န့ၢ်အလီၢ်လၤတဘျီဃီလၢကၠၤစံးဒ့ သုးခိၣ်တပလ့ဧါ ခံပလ့ဧါသ့ၣ်ညါဘၣ်, ယထိၣ်သတြီၤတဘၣ်ယဘၣ် ဘၣ်ဃ့ဝံသးစူၤနီၤ. အဝဲဒၣ်န့ၣ် ခံဂၤတဂၤန့ၣ် မ့ၢ်ဝဲဒၣ်သုးခိၣ် ကၠၤစံးအ့း အဝဲတဂၤမ့ၢ်ကၠၤစံးအ့း အဝဲဒၣ်စံးအ့းခီလီၤလီၤ ဝံသးစူၤလၢယတဲမကီၢ်တဂၤန့ၣ်နီၤ ဝံသးစူၤ မ့ၢ်ခံဂၤတဂၤန့ၣ် ကၠၤစံးအ့း အနိထါ အဝဲန့ၣ် အတၢ်သံအဝဲန့ၣ် ဟ့ၣ်လီၤသးလၢတၢ်မဲာ်ညါလိၤလိၤလၢတၢ်လဲၤ control လဲၤ plan တၢ်ဒုးအဃိန့ၣ်လီၤ. ဒီးစီၤပၤဟ့ၣ်လၤဟ့ၣ်ကပီၤအီၤလၢ တၢ်သံအမူး ဘၣ်ဃးလၢတၢ်ကုၢ်အီၤ ကုၢ်ဃိကဆှီက့ၤအီၤ ဒီးစီၤပၤဟ့ၣ်လီၤတၢ်ကလုၢ်လၢကဘၣ်တၢ်ဟ့ၣ်ထီၣ်ဝဲအလီၢ်လၤန့ၣ် နွံပတီၢ်, နွံပတီၢ်ဒုး ကိးတဘၣ်လၢၤဘၣ်နီၤ. အဝဲဒၣ်ကၠၤစံးဝဲဒီး နွံပတီၢ်ဒီးကထီၣ် ပတီၢ်ထီနီၣ်ဝဲ ဖူကီကၢတလၢာ်နီၤ. အဃိသတးန့ၣ် ဒီးတၢ်ဟ့ၣ်လၤဟ့ၣ်ကပီၤခဲလၢာ်ခဲဆ့န့ၣ် ကကဲဝဲဒၣ်ဒိၣ်မး, ကြၢးဝဲဒၣ် နာ်က့ပလဲၤတသးသမူတကဲနီတဂၤဘၣ်. အဝဲဒၣ်န့ၣ် မ့ၢ်ဝဲဒၣ် Thairath News အတၢ်ပာ်ဖျါထီၣ်က့ၤ သုးမုၢ်ဒိၣ်ဒီးပဒိၣ်လၢကီၢ်ကၠီၣ်တဲၣ်အတၢ်မၤလၤကပီၤက့ၤ သုးဖိလၢအဘၣ်ဟ့ၣ်လီၤကွံာ်အသးသမူလၢတၢ်ဒုးပျီသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ဒီပုၢ်ဝဲၢ်သ့ၣ် သုးအမဲရကၤအသုးခၢၣ်စးလၢကိးဝဲဒၣ် Green Beret န့ၣ် လၢကီၢ်အမဲရကၤ ကဘၣ်မ့ၢ်လၢအဝဲသ့ၣ် ကထီၣ်သကိးဘၣ်တၢ်ဒုးအသ့ၣ်ညါဘၣ် ဆှၢလီၤခၢၣ်စးဒီးဟဲဝဲဒၣ်လၢတၢ်သံအမူးစ့ၢ်ကီး ဟဲပာ်ဖျါထီၣ်တၢ်သူၣ်အုးသးအုး ဒီးဟဲဒ်သိးကလီၣ်ဖျါထီၣ်တၢ်သူၣ်အိၣ်သးအိၣ်ဒီးကီၢ်ကၠီၣ်တဲၣ် အမဲရကၤသုးဒီးကီၢ်ကၠီၣ်တဲၣ်အသုးန့ၣ် မ့ၢ်ပှၤဒီတံၤဒီသကိးန့ၣ်လီၤ. အဝဲဒၣ်န့ၣ်မ့ၢ်တၢ်ပာ်ဖျါထီၣ်တခါ ဒီးမ့မ့ၢ်လၢပှၤမၤတၢ်ကစီၣ်သန့လၢ Thairath News န့ၣ် အဝဲဒၣ်လဲၤလီၤဝဲဒၣ်လၢတၢ်မဲာ်ညါန့ၣ်ဒီး အိၣ်ဝဲဒၣ်တကဲဘၣ်, ဒီးစံးဝဲဒၣ်သုးမုၢ်ဒိၣ် မ့ၢ်ဂ့ၤ သုးရ့ၣ်မ့ၢ်ဂ့ၤန့ၣ် ဃ့သကွံကညးပှၤတဝီဖိ ထံဖိကီၢ်ဖိလၢအတအိၣ်ဘူးဒီးကီၢ်ဆၢလၢတၢ်ဒုးဘၣ်သ့ၣ်တဖၣ် လၢတဘၣ်တူၢ်ဘၣ်တၢ်ဘၣ်သ့ၣ်တဖၣ်န့ၣ် ပဃ့ကညးသုလၢသုကမၤစၢၤဝဲဒၣ် mask หน้ากากอนามัย နီၤ မ့ၢ်သ့န့ၣ် ပဃ့သုလၢအသူမ့ၢ်ဂ့ၤ, မ့တမ့ၢ်ဘၣ်သုးအလဲမ့ၢ်ဂ့ၤ, ဒ်သိးလၢပဒုၣ်ဒါကွၢ်ပှၤတဖျါဘၣ်, ဘၣ်မတၤဒုလဲၣ် ပမၤတပ့ၢ်ဘၣ်. အိၣ်ဘူးလိာ်သးဒိၣ်မးလီၤ. ကါဖူဆါအသုးဒူၣ်န့ၣ် ပူၤထီၣ်လၢအုၣ်လီၤကတၢ် ကၠီဝၣ်ဃးအီၣ်ကလံၤတုၢ်ထီၣ်န့ၣ် ပမၤနာ်က့ mask န့ၣ် အီၣ်မ့ၤတလီၤလၢၤဘၣ်. ကီၢ်ယူပူၤန့ၣ် ခးဝဲဒၣ်ခဲလၢာ်ခဲဆ့လၢပှၤကၠိၣ်နၢအုၣ်အဃိန့ၣ်လီၤ. အနီၣ်ဂံၢ်အါဒိၣ်မးနီၤ တဲဝဲဒၣ် ဒီးပတဲစ့ၢ်ကီး Cambodia ခမ့ၣ် အသုးခိၣ်သုးနၢ်လၢဃုာ်ဒီး Hun Sen န့ၣ် ဘၣ်မတၤဒ်လၢသုတဟဲထၢဒီးကူၣ်လီၤဘါဘၢနပှၤသုးဖိအကၠိၣ်လဲၣ်. ပဆှၢန့ၢ်က့ၤနၤလၢအတနၢအုၣ်ဒံးဘၣ်ဒူၣ် နတဲလၢတမ့ၢ်နတၢ်ဘၣ်, နတတူၢ်လိာ်စ့ၢ်ကီးဘၣ်. ဒီးနစံးဝဲဒၣ်လၢ နကဟဲဟံးက့ၤတုၤလၢအအိၣ်က့ၤထဲအဃံမး, အဝဲဒၣ်န့ၣ် တဘျီဃီ နကဟဲဟံးက့ၤဒီးတၢ်လီၢ်လၢယိၤသုးမုၢ်ဒိၣ်ထီၣ်ဝဲန့ၣ်, လၢတၢ်ဒ်န့ၣ်အဃိသတးန့ၣ် ပအိၣ်ခိးလီၤနခိၣ် ready ဘၣ်သးလံ. အဝဲန့ၣ်တၢ်ဘၣ်ဂ့ၢ်ကူၣ်ကတၢၢ်တသ့ဘၣ်နၤဧၢနီၤ ပှၤထံခံဘ့ၣ်ကီၢ်ခံဘ့ၣ်အံၤ, ဒီး ဖိလီၤစ့ၢ်ကီးဝဲတနီၤနီၤ ဖိဒိၣ်ဝဲဒၣ်လၢကစၢ် နၣ်ရံၣ်စူၤဒီးကစၢ်လၢဟ့အသုး အတၢ်မၤနၢၤမး တဲဝဲဒၣ်ဒ်န့ၣ်. အဃိသတးန့ၣ် ပှၤလၢကမၤဘူၣ်လီၤဝဲဒၣ် mask หน้ากากอนามัย မ့ၢ်ဂ့ၤ ဒီးဃ့ဝဲဒၣ်ဒီးကသံၣ်နၢ ယါဒိ သ့ၣ်တဖၣ်န့ၣ် ဘၣ်မတၤဒ်လဲၣ်, တၢ်နၢအုၣ်ဝဲဒၣ်န့ၣ် ပမၤတပ့ၢ်လၢၤဘၣ်. ဘၣ်မနုၤလဲၣ် ပအိၣ်တၢ်ဖီခိၣ် အဝဲသ့ၣ်အိၣ်လၢတၢ်ဖီလာ် ဒီးကလံၤနၢထီၣ် ပရစးတၢ်ခွါက့ၤ, ဖူမၢ်ခုၣ်က့ၤ, ပရစးတၢ်မၢထိက့ၤ, ကယၢ်ပာ် လၢတၢ်ဒုးအပျီန့ၣ် ပှၤကယိၤကလဲၤခူၣ်လီၤ လဲၤဝဲတဘူၣ်ဒံးဘၣ်. ဘၣ်မတၤဒ်လဲၣ်, အိၣ်ဒီးပှၤဆဲးပိကအိၣ်ဝဲ ဘၣ်သ့ၣ်သ့ၣ်ကဲထီၣ်တၢ်လီၤပျံၤလီၤဖုးဒံး, ဒီးတၢ်နၢအုၣ်န့ၣ်ဒ်လၢပှၤကညီအကၠိၣ်န့ၣ်ဒ်ပှၤတူၢ်တန့ၢ်ဘၣ်နၤ. အဃိသတးန့ၣ် လိၣ်ဘၣ်ဝဲဒၣ် mask ဒီး ယါဒိ ကသံၣ်နၢ ဒီး spray လၢအမ့ၢ် alcohol လၢ alcohol လၢကသ့ဃၢၤအစုအခီၣ်သ့ၣ်တဖၣ်န့ၣ် မၤတဖ့ၣ်ဘၣ် အီၣ်မ့ၤတလီၤဘၣ် တဲဝဲဒၣ်နီၤ. တနံၤတနံၤန့ၣ် ပကဘၣ်ပလဲအီၤတဂၤတဘ့ၣ်ခံဘ့ၣ်ညါ. အဃိသတးန့ၣ် ထံဖိကီၢ်ဖိသးမ့ၢ်အိၣ်ဒီးပတူၢ်လိာ် ဒီးဆဲးကျိးအီၤလၢ သုးမုၢ်ဒိၣ်လၢအဘၣ်ထွဲဒီးဟီၣ်ကဝီၤဝဲန့ၣ်တက့ၢ်နီၤ. အဝဲဒၣ်န့ၣ် ပ တၢ်ကစီၣ်ကွဲးကဒီးဝဲဒၣ် အဝဲမ့ၢ် ဟုစ့ အတၢ်ကူၣ်လၢကသူဝဲဒၣ်လၢကကဲထီၣ်စ့ၢ်ကီးတၢ်နၢအုၣ်နၢပူၤ, ကကဲထီၣ်တၢ်စုတၢ်ကဝဲၤလၢယိၤသုးလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤလဲၣ် ယိၤသုးအိၣ်တၢ်မဲာ်ညါသ့ၣ်တဖၣ်အံၤ ဘူၣ်ဒီး နၢအုၣ်ဧါ နၢပူၤဧါ ကဘၣ်အိၣ်ဝဲဒၣ်, အီၣ်တၢ်တဝံၣ် အီၣ်တၢ်တဆၢဘၣ်, ခီဖျိလၢ ဟုစ့ တဟဲထုက့ၤအပှၤသုးဖိအကၠိၣ်ဘၣ်နီၤ, ပာ်ပူၤထီၣ်ဝဲဒ်န့ၣ်န့ၣ်, သနာ်က့ဒီး လၢတၢ်ကီတၢ်ခဲတခါအံၤဒီး ပှၤကမျၢၢ်ဖိဒီးကမၤစၢၤဝဲဒီဒူၣ်ဒီထၢ, ကီၢ်ကၠီၣ်တဲၣ် တၢ်ဒုးမ့ၢ်အိၣ်န့ၣ် ကီၢ်ကၠီၣ်တဲၣ်န့ၣ် ဃူဂ့ၤမးလီၤ. အိၣ်ဒီးတၢ်ဃူတၢ်ဖိးမၤသကိးတၢ် ဖဲတၢ်ဒုးမ့ၢ်တအိၣ်ဘၣ်ဆၢကတီၢ်န့ၣ် ယတဲတဘျီခံဘျီလံ အဝဲသ့ၣ်အ့ၣ်လိာ်ကျါလိာ်သးဒုးလိာ်သးလၢ government အပတီၢ်အိၣ်စ့ၢ်ကီး, ဘၣ်ဆၣ်ခါအံၤ တၢ်ကတိၤအါကတိၤစှၤအပတီၢ်လၢ ဘျီၣ်ကရူၢ်တအိၣ်လၢၤဘၣ်, အိၣ်ဝဲထဲဆှၢဝဲဒၣ်သးဂံၢ်ဘါ ဒီးစံးထီၣ်ပတြၢၤဝဲသုးမုၢ်ဒိၣ်လၢအလဲၤတၢ်မဲာ်ညါသ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကစီၣ်လၢ ကိၢ်ကိၢ်လၢၤလၢၤလၢတနံၤညါစ့ၢ်ကီး တၢ်ပာ်ဖျါက့ၤတၢ်လၢကဲထီၣ်သးသ့ၣ်တဖၣ်စ့ၢ်ကီး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.